ဂီၤလၢအဂ့ၤ တမူတကိးသ့ၣ်တဖၣ်နီၤ, တဂီၤညါယကပာ်ဖျါထီၣ်ပှၤလၢအဆှၢဃီၤတၢ်မၤဘူၣ်ဖဲမဟါသ့ၣ်တဖၣ်အမံၤအသၣ်နီၤ. ဖဲမနၤလၢယအိၣ်တၢ်လီၢ်ဒီးမ့ၣ်အူပ့ၤဒီတနၤကျၢၤ တဂီၤညါအံၤတပၢၢ်ထီၣ်နီတထံၣ်ဘၣ်. အဃိသတးဒီးခဲအံၤဘၣ်ဟဲ charge လီၤယ battery လၢမီၢ်တကါပူၤနီၤ. ဝံၤဘျီန့ၣ်ဒီး ဂီၤခီယကဘၣ်လဲၤဆှၢယသရၣ်မုၣ်လၢအဝဲကစၢၢ်ကျါနီၤ, လၢမ့ၣ်အူကစၢၢ်ကျါဝံၤမးန့ၣ်ဒီး ယဆိကမိၣ်ယကဘၣ်ဟဲက့ၤနီၤ စးထီၣ်က့ၤယတၢ်ဖံးတၢ်မၤလၢလဲၤဟ့ၣ်လီၤက့ၤပှၤကျိၣ်ပှၤစ့နီၤ, ဒ်သိးဒီးပှၤနဲၣ်လီၤဝဲဒၣ်အသိးနီၤ. တဂီၤညါအံၤ ယကပာ်ဖျါထီၣ်ဆိပှၤတိခိၣ်တဂၤနီၤ, အမံၤဝဲဒၣ်လၢကၠီၤပံၣ်, ကၠီၤပံၣ်န့ၣ် ဆှၢဃီၤစ့လၢညါတဘျီလံနီၤ. အဝဲအံၤမ့ၢ်ဝဲဒၣ်ခံဘျီတဘျီ, ဒီးဆှၢဃီၤသကိးဝဲဒၣ်ဒီးသကိးခဲလၢာ်န့ၣ် လွံၢ်ဂၤဒီးအကစၢ်နီၤ. တိခိၣ်တဂၤန့ၣ် ပှၤဆှၢဃီၤတၢ်မၤဘူၣ်သ့ၣ်တဖၣ်အမံၤန့ၣ် အမံၤဝဲဒၣ်လၢနီၢ်ဝါထူဖီ, နီၢ်ဝါထူဖီန့ၣ် အိၣ်ဝဲဒၣ်လၢသဝီပညၣ်ပျံၤနီၤ, မၤစၢၤဝဲဒၣ်တပီလၢ US dollar, ခံန့ၣ်နီၤ မီၢ်ဖၠူၣ်, မီၢ်ဖၠူၣ်နီၤ, ဝံသးစူၤယဖးမ့ၢ်ကမၣ်နီၤ, မၤစၢၤဝဲဒၣ် 60 နီၤ. သၢန့ၣ် ဖါဒါ မၤစၢၤဝဲဒၣ် 40 နီၤ. လွံၢ်န့ၣ်ဒီးကၠီၤပံၣ်နီၤ, မၤစၢၤဝဲဒၣ်တပီ. ပှၤလွံၢ်ဂၤအံၤန့ၣ် အိၣ်ဝဲဒၣ်လၢတၢ်လီၢ်န့ၣ်လၢ Des Moines နီၤ, လၢ Iowa နီၤ, ဒီးအပူၤကွံာ်န့ၣ် ပထံၣ်ဘၣ်လၢပှၤအိၣ်လၢ Des Moines သ့ၣ်တဖၣ်န့ၣ် ဆှၢဃီၤတၢ်မၤဘူၣ်မၤတီၢ်ရၤမးနီၤ. အဃိသတးဒီးအဝဲအံၤဒီး မ့ၢ်စ့ၢ်ကီးတဒူၣ်နီၤ လၢဆှၢဃီၤဝဲဒၣ်တၢ်မၤစၢၤ. အဃိသတးန့ၣ်နီၤ စ့သ့ၣ်တဖၣ်အံၤန့ၣ်ဒီး အဝဲပှၤဆှၢဃီၤစ့ကၠီၤပံၣ်န့ၣ် အဝဲမၢလီၤဃာ်ယၤနီၤ စ့တခါအံၤနီၤ လၢပှၤသၢဂၤ အခီပညီန့ၣ် လၢနီၢ်ဝါထူဖီ, မီၢ်ဖၠူၣ် ဒီးဖါဒါအစ့န့ၣ် ခဲလၢာ်န့ၣ် ခံပီန့ၣ်နီၤ မၢမၤစၢၤဝဲဒၣ်လၢတၢ်သူၣ်ထီၣ်ကီၢ်ခိၣ်စီၤဘးအူကၠံအဘျီၣ်ဒိၣ်အဂီၢ်နီၤ. ခံပီန့ၣ်ဒီး အခီပညီလီၤလၢဝဲလၢစ့ယိၤန့ၣ် ဃုမၢလွံၢ်ပီ 64 ဘး, ဃုလွံၢ်ဃုလွံၢ်နီၤ, ဃုမၢလွံၢ်ပီ 64 ဘး. ဒီးအိၣ်တ့ၢ်က့ၤဝဲဒၣ်လၢကၠီၤပံၣ်တၢ်တပီန့ၣ် တဲဝဲဒၣ်အဝဲဟ့ၣ်လီၤယၤနီၤ ကဲဝဲဒၣ် 32,032 ဘးနီၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ကၠီၤပံၣ်နီၤ အိၣ်လၢ Des Moines လၢ Iowa ဒီးအတမူအတကိးသ့ၣ်တဖၣ်ဆှၢဃီၤဝဲဒၣ်တၢ်မၤစၢၤနီၤ ဖဲမဟါတနံၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးဆူမဲာ်ညါတဒူၣ်ဒီးနီၤ အအံၤတဒူၣ်အံၤန့ၣ် အမံၤဝဲဒၣ်လၢ ခီနီၤ အမံၤဝဲဒၣ်လၢ ခီလါဖီနီၤ ဝံသးစူၤ အမံၤဝဲဒၣ်လၢလါဖီ အအံၤတဒူၣ်အံၤန့ၣ်နီၤ အဝဲအိၣ်ဝဲဒၣ်လၢကီၢ် Canada နီၤ. လါဖီန့ၣ် အိၣ်ဝဲဒၣ်လၢကီၢ် Canada ဆှၢဃီၤဝဲဒၣ်စ့လၢယအိၣ်ခဲလၢာ်န့ၣ် 156,000 ဘး ဒီး 67 စတၢၣ်, 156,000 ဘး ဒီး 67 စတၢၣ်တခါန့ၣ် ယဒိးန့ၢ်ဘၣ်ဝဲဒၣ်တဘးနီၤ. စ့န့ၣ်ကဲဝဲဒၣ် ယဒိးန့ၢ်ဘၣ်ဝဲခဲလၢာ် 106,005 ဘးနီၤ. စ့သ့ၣ်တဖၣ်အံၤန့ၣ်နီၤ လါဖီဒီးအပှၤဟံၣ်ဖိဃီဖိ မ့ၢ်ပှၤလၢအဆှၢဃီၤဝဲဒၣ်နီၤ. လါဖီမၢလီၤဃာ်ယၤ တဲဝဲဒၣ်စ့သ့ၣ်တဖၣ်အံၤန့ၣ်နီၤ တိခိၣ်တခါန့ၣ် မၢမၤစၢၤဝဲဒၣ် အဖံနီၢ်ဒဲဖိနီၤ သၢမၢ, ခံခါတခါန့ၣ် မၤစၢၤဝဲဒၣ်မုၣ်ဖျိးပၢ်လွံၢ်မၢ, သၢခါတခါန့ၣ် မၤစၢၤဝဲဒၣ်ဖံလ့နီၤ ဒီးအဒ့မုၣ်အမံၤဝဲဒၣ်လၢမုၢ်စံၣ်ဖီန့ၣ် သၢမၢနီၤ. ဝံၤဘျီန့ၣ်နီၤ ဆူမဲာ်ညါတခါန့ၣ် တဲဝဲဒၣ် စ့မၤစၢၤဝဲဒၣ်ပှၤနးပှၤဖှီၣ်န့ၣ် 26,005 ဘးနီၤ, 26,005 ဘး. ဝံၤဘျီန့ၣ်ဒီး အိၣ်တ့ၢ်က့ၤဝဲဒၣ်သၢမၢန့ၣ် တဲဝဲဒၣ်အဝဲ ဟ့ၣ်လီၤယၤလၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဃိသတးဒီးတနံၤညါအံၤနီၤ အဝဲဒၣ်လါဖီအစ့ ယကဘၣ်လဲၤဟ့ၣ်လီၤက့ၤနီၤ ပှၤလၢအဝဲဒၣ်နဲၣ်လီၤယၤဒၢးသၢဖျၢၣ် လၢတၢ်လီၢ်ကနဲကၠုၣ်. အဃိသတးဒီးန့ၣ်ဒီး အဝဲ လၢယတၢ်ဖံးတၢ်မၤလၢဂီၤခီတကပၤမ့ၢ်ဝံၤမးနီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် လါဖီနီၤ အိၣ်ဝဲဒၣ်လၢကီၢ် Canada ဆှၢဃီၤဝဲဒၣ်တၢ်မၤစၢၤနီၤ လၢပှၤနီၢ်ဖှီၣ်နီၢ်နးသၢဒၢးအဂီၢ် ဒီးပၣ်ဃုာ်စ့ၢ်ကီးဒီးယဂီၢ် ဒီး မၤစၢၤစ့ၢ်ကီးဝဲဒၣ်ပှၤဖှီၣ်ပှၤနးလၢယဟးဟ့ၣ်လီၤဝဲဒၣ်ဘုဘ့ၣ်ဘုသးန့ၣ် 26,005 ဘးစ့ၢ်ကီးနီၤ. အဝဲအံၤန့ၣ်မ့ၢ်ဝဲဒၣ်လါဖီအိၣ်လၢကီၢ် Canada နီၤ တၢ်ဘျုးဒိၣ်မးလီၤ. ဒီးဆူမဲာ်ညါတဂၤဒီးန့ၣ် အအံၤတဂၤန့ၣ် အမံၤဝဲဒၣ်လၢ Moon Star နီၤ. Moon Star န့ၣ် အိၣ်ဝဲဒၣ်လၢ Milwaukee လၢ Wisconsin ကီၢ်အမဲရကၤနီၤ. အဝဲဒၣ်ဆှၢဃီၤဝဲဒၣ်စ့လၢစုပူၤခဲလၢာ်န့ၣ် 54,057 ဘး, 54,057 ဘးန့ၣ်နီၤ အဝဲဒၣ် Moon Star န့ၣ် မၢလီၤဃာ်ယၤလၢတဲဝဲဒၣ်နီၤ မၢပာ်ဃာ်ဆိလၢယဂီၢ်န့ၣ်တမၢနီၤ. ဝံၤဘျီန့ၣ်ဒီး ခံခါတခါန့ၣ်နီၤ မၢသူဝဲဒၣ်လၢတၢ်သူၣ်ထီၣ်ကီၢ်ခိၣ်စီၤဘးအူကၠံအဂီၢ်န့ၣ် ခံမၢနီၤ. ဒီးစ့န့ၣ်အိၣ်တ့ၢ်က့ၤဝဲဒၣ် 30,057 ဘးန့ၣ်နီၤ မၢဟ့ၣ်လီၤဝဲဒၣ် လၢမၤစၢၤဝဲဒၣ်ပှၤဖှီၣ်ပှၤနးနီၤ ခီပညီပှၤဘၣ်ကီဘၣ်ခဲဘုဘ့ၣ်ဘုသးလၢယဟးဟ့ၣ်လီၤသ့ၣ်တဖၣ်န့ၣ်နီၤ အဝဲအံၤန့ၣ်မ့ၢ်ဝဲဒၣ် Moon Star နီၤ အိၣ်ဝဲဒၣ်လၢ Milwaukee လၢ Wisconsin ဆှၢဃီၤဝဲဒၣ်တၢ်မၤစၢၤဖဲမဟါတနံၤန့ၣ်လီၤ. အဝဲအံၤန့ၣ်ဒီး တၢ်ဘျုးတၢ်ဖှိၣ်ဒိၣ်မးလီၤ. န့ဆ့ၣ်ကီးဝဲဒၣ်လၢတၢ်သူၣ်ထီၣ် ကီၢ်ခိၣ်ဘျီၣ်ဒိၣ်အဂီၢ် ဒီးန့ၢ်စ့ၢ်ကီးဝဲဒၣ်လၢ ပှၤဖှီၣ်ဖိယာ်ဖိအဂီၢ်စ့ၢ်ကီးနီၤ. ဒီးအကတၢၢ်တဒူၣ်အံၤန့ၣ် အအံၤတဒူၣ်အံၤန့ၣ် အဝဲ ဆှၢဃီၤဝဲဒၣ်စ့န့ၣ် အတကိးခဲလၢာ်န့ၣ် ဃုဂၤ, ဃုဂၤန့ၣ် အဝဲဒၣ်ဆှၢဃီၤဝဲစ့ လၢယစုပူၤခဲလၢာ်န့ၣ် စ့တကလး ခီနီၤ 19157 ဘး, 19157 ဘးန့ၣ် အဝဲဒၣ်ပှၤဆှၢဃီၤစ့န့ၣ် ပကိးဝဲဒၣ်မံၤလၢဝါလ့, ဝါလ့န့ၣ် အိၣ်ဝဲဒၣ်လၢ Wisconsin, လၢ Milwaukee, Wisconsin ကီၢ်အမဲရကၤ, ဆှၢဃီၤဝဲဒၣ်ဒီးအတကိးခဲလၢာ်န့ၣ် ဃုဂၤ, တိခိၣ်တဂၤန့ၣ် ဝါလ့ မၤစၢၤဝဲဒၣ်တပီၢ် 50, ခံန့ၣ် သရၣ်မုၣ် ရံထ့ၣ်ထူ, ယဖးမ့ၢ်ကမၣ်ဝံသးစူၤအီၤခံပီၢ်, သၢန့ၣ် ခုၣ်ဖီ မၤစၢၤဝဲတပီၢ်, လွံၢ်န့ၣ် ဖိခရံာ် မၤစၢၤဝဲဒၣ်တပီၢ်, ယဲၢ်န့ၣ် တခွဲ မၤစၢၤဝဲဒၣ် 50, ဃုန့ၣ် ထူဖီ မၤစၢၤဝဲဒၣ် 50, ပာ်ဖှိၣ်ခဲလၢာ်န့ၣ် ဃုပီၢ် 50 လၢ US dollar, ဒီးန့ၢ်ဝဲဒၣ်လၢစ့ယိၤဒ်သိးယတဲမုၢ်ကီၢ်န့ၣ် 19157 ဘး, ဒီးစ့သ့ၣ်တဖၣ်အံၤန့ၣ် ဝါလ့န့ၣ် အဝဲဒၣ်မၢလီၤဃာ်ယၤလၢတဲဝဲ မၢမၤစၢၤဝဲဒၣ်တၢ်သူၣ်ထီၣ်ကီၢ်ခိၣ်စီၤဘးအူကၠံအဘျီၣ်ဒိၣ်အဂီၢ်န့ၣ် 175,000 ပီၢ်, 175,000 ပီၢ် ဒီးအစ့န့ၣ်အိၣ်တ့ၢ်က့ၤဝဲဒၣ် 1557 ဘးန့ၣ် အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ဝါလ့ဒီးအတမူအတကိးသ့ၣ်တဖၣ်လၢအအိၣ်ဝဲဒၣ်လၢ Milwaukee လၢ Wisconsin ကီၢ်အမဲရကၤ ဆှၢဃီၤဝဲဒၣ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ကလဲၤဆူတၢ်ပာ်ဖှိၣ် ဒီးအဃိသတးန့ၣ် ပဒိးန့ၢ်ဘၣ်ဝဲဒၣ်စ့ တၢ်မၤဘူၣ်န့ၣ် ဖဲမဟါတနံၤ 259,064 ဘး လၢပှၤသၢဒူၣ်, ဒ်သိးယတဲမုၢ်ကီၢ်န့ၣ် လၢကၠီၤပံၣ်အတကိးသ့ၣ်တဖၣ် 54,064 ဘး, မ့ၢ်ဘျီန့ၣ်ဒီးလၢ Minnesota အိၣ် 20,000, ဒီးအကတၢၢ်တဒူၣ်ဝါလ့ဒီးအတကိးသ့ၣ်တဖၣ်လၢ Wisconsin န့ၣ် 175,000 ပီၢ်, ကဲဝဲဒၣ် 205,064 ဘး, ဒီးစ့လၢပဒိးန့ၢ်ဘၣ်ဝဲဒၣ်ခဲလၢာ်လၢတၢ်သူၣ်ထီၣ်ကီၢ်ခိၣ်စီၤဘးအူကၠံ အဂီၢ်န့ၣ် ခဲလၢာ်န့ၣ် 170,082 ပီၢ်တီတီ, 170,082 ပီၢ်, အဝဲအံၤန့ၣ် မ့ၢ်ဝဲဒၣ်တဂီၤညါအံၤတၢ်ပာ်ဖျါ ဝံသးစူၤယလဲၤချ့တစဲးဖိ, ဘၣ်မတၤလၢယတၢ်မၤအိၣ်အါတစဲးဖိ, အဃိသတးဒီး စံးဘျုးစံးဖှိၣ်ဘၣ်တမူတကိးသ့ၣ်တဖၣ်ဒိၣ်မး လၢသုသူၣ်အိၣ်သးအိၣ် ဆှၢဃီၤဝဲဒၣ်တၢ်မၤစၢၤ လၢတၢ်သူၣ်ထီၣ်ကီၢ်ခိၣ်အဘျီၣ်ဒိၣ်ဂီၢ်မ့ၢ်ဂ့ၤ, လၢပှၤဖှီၣ်ပှၤနးအဂီၢ်သ့ၣ်တဖၣ်မ့ၢ်ဂ့ၤ, အဃိသတးဒီးစံးဘျုးစံးဖှိၣ်ဘၣ်သုဒိၣ်မးန့ၣ်လီၤ. ပာ်ဖျါထီၣ်ဆိပာ်စၢၤတဂီၤညါထဲအံၤလီၤ. တၢ်ဘျုးလီၤ.